နံၤလၢအဂ့ၤနီၤ ကမီၣ်တကိးဒီပုၢ်ဒီဝဲၢ်, ခါအံၤဒီး ပဟဲဟးလၢပှၢ်ပူၤ နာ်က့သ့ၣ်လၢတမူတကိးဒဲး, ခါအံၤကခူၣ်အီၤနွဲၣ်တံၢ်နီၤ, အဝဲဒၣ်ခူၣ်မံအီၤအိၣ်ဒီဒူၣ်လၢသူၣ်ပာ်လီၤ ယကခူၣ်အီၤလီၤ ယကက့ၤဘၢအီၣ်ကပုာ်လုာ်နီၤ. အဝဲဒၣ်ပအီၣ်မ့ၤအီထံမတၤဒ်လဲၣ်, ဒီးတၢ်ကတၢၢ်တၢ်ကပီၤဝံၤ, ဘၣ်ဆၣ်သနာ်က့န့ၣ် အဲၣ်ဒိးအီၣ်လိာ်ကွဲဘၣ်အဆၢမးနီၤ ဘၢန့ၣ်, ယကမၢယဖိခွါကဲန့ၣ် cameraman တညါ စီၤဘီဘိထူ come on. Camera, camera. ပှၤကိးခုၣ်ဒ်လဲၣ်ပၢ်. ခုၣ်မံအီၤဘၣ်န့ၣ်, မံအီၤနီၤ. အတကဲမံအီၤယဲလီၤ ခုၣ်ဒုး, မံအီၤသူၣ်ဝဲန့ၣ်. အပလဲၤဟံးန့ၢ်မံအီၤကျါဝဲ, နကွၢ်ညါအံၤ နကွၢ်လံ, ခါဒ်ဒ်, ညါ, အံၤ အံၤ အံၤ. အဒံၣ်န့ၣ်. ခုၣ်မံအီၤဒံၣ်. အဝံၤယၤ. အပှၤ လိၣ်နကွၢ် မၤထံသီၣ်နတၢ်ယၤ, မူနီၤ, ထံသီၣ်နတၢ်ယၤ, အဆံးမ့ၢ်တၢ်ဒံး, အကနၣ်. ယတၢ်မ့ၢ်မ့ၢ်လဲၣ်ဘၣ်, တၢ်မ့ၢ်တၢ်ထီမ့ၢ်ဒံး. တဲကန့ၣ်က့ၤ, နၢ်ဟူခဲကီဟီၣ်စၢ်, နဲခံလိလံ, က့ၤဘၢခဲကီ. တဲလိာ်ကွဲခီလီၤလီၤ. လဲၤလိာ်ထီကဲးဒီး, ထီကဲးဒီးနထံၣ်. နတၢ်ထံထံန့ၣ်. ဒိးဝဲလီၤ ထံဘျီနမူအဲၣ်ပှၤကဲဘၣ်. အဝဲပတၢ်ထံထံန့ၣ် ဒိးကဲးမး. နဲဒၣ်နတၢ်ဒိၣ်ဒံးဒီး. တၢ်မ့ၢ်ဒိၣ်. ကီးဒံး ကီးဒံး, ဘၣ်အိၣ်ဒံး လဲၤလိာ်. တဲလိာ်ကွဲခီလီၤ, နီၢ်ဘၣ်နီၢ်. တဲလိာ်ကွဲမး, တဲလိာ်ကွဲမး မုၣ်ကနီၤအဲၣ်ဒၣ်ပှၤ, အိၣ် မၤတကုာ်တကုာ်လီၤ, အိၣ်မးတကိးသ့ၣ်နီၤ. လၢအံၤမး, ဆိကမိၣ်လၢတအိၣ်ဘၣ်န့ၣ် ယကဖုလီၤထွံၣ်ဖုဒၣ်အ့ၣ်မ့ၢ်ဝဲလီၤ, ပှၤကညီလဲၣ်. တၢ်တပာ်ထီၣ်လၢၤဘၣ်နမ့ၢ်ဝဲ. မၤလၢပှဲၤခိၣ်လီၤ. ယကဘၢက့ၤမ့ၢ်ယါ, ပရၣ်ဒ်ကီးလီၤပှၤဒဲး. လၢတၢ်ခိၣ်အိၣ်. အန့ၣ်ပှဲၤခါလဲၣ် တၢခံသၢန့ၣ်လွံၢ်ကျီၢ်နီၤ, ခုၣ်မံအီၤဒ် ဖဲလဲၣ်ခိၣ်လဲၣ်, ခိၣ်ကဘၣ်အိၣ်, ဘၣ်အိၣ်န့ၣ် ပၢ်ပၢ်တခူၣ်ဘၣ် ပၢ်ပၢ်. အမူမးဖးလီၤခုၣ်မံအီၤ, အမူအိၣ်ဒီးဒ်. တဲတဘၣ်ယဘၣ်တၢ်ခါန့ၣ် ဘၣ်လဲၤကးလၢပှၤကူၣ်ဘၣ်ကူၣ်သ့, အံၤမ့ၢ်အံၤ, ယကထံၣ်ညါ ယကဆဲးလၢခီၣ်ထံးလီၤနီၤ. ဟဲပၢ်, အဒ်သ့န့ၣ် ဘၣ်ကၠီသ့ကလီၤ. ကးလၢနကၠီမူဒါန့ၣ် ကးယၤတဂ့ၤ. ဘၣ်ကၠီသ့ကလဲၣ်. တကျၢၤဘၣ်ယဲ, အံၤန့ၣ် မ့ၢ်မၤယါန့ၣ်ထီကဲးန့ၣ်. အဆံးဝဲသ့, နမူအဲၣ်ပှၤကဲဘၣ်ဝဲ. ဝဲတၢ်မ့ၢ်မ့ၢ်ဘၣ်ကဲ. ကျီၢ်ဘၣ်နၤန့ၣ်. တဲဒၣ်ယါန့ၣ်တဂ့ၤ ခဲကီၢ်ပှၤ, မ့ၢ်ကီၢ်ချၢအဲၣ်နၤလၢၤဘၣ်. တဲပၢ်ပၢ်ဝံၤလံ. အနလီၢ်ကီၢ်လၢထီ. ယတၢ်ဃုလဲၤမၤမ့ၢ်မ့ၢ်. မၤယါန့ၣ်တဂ့ၤဘၣ်. ခုၣ်မံအီတံၢ်ဝံၤလံနီၤ, ယဖိခွါကဲန့ၣ် cameraman ဒီး န့ၢ်အီၣ်ပှဲၤလၢတဘၣ်လံ ယဖီဒီးယုၢ်, အဝဲန့ၣ်လၢထးတနီၤလၢတနီၤ, ကက့ၤဖီဒီးနွဲၣ်နီၤ, ခုၣ်မံအီလဲၤလဲၣ်လီၤ. OK ယၤဒီးယဖိခွါ အဝဲဂဲၤလိာ်ကွဲဒီးယၤသ့ ယဂဲၤလိာ်ကွဲဒီးသ့ အဃိသတးန့ၣ် ယသးခုဒိၣ်မး လၢယဖိခွါဘီဘိထူ, ခုၣ်မံအီတံၢ်လဲၤလဲၣ်လီၤ ပတခူၣ်လၢၤဘၣ် မ့ၢ်ခူၣ်အီၣ်တလၢာ်လၢၤဘၣ် ဒီမုၢ်ဒီပှၤသ့ၣ်နီၤ, စီၤဘီဘိထူနီၤ. ခီဒီးက့ၤကၠီဒီးခုၣ်မံအီတံၢ်သ့ပှၤန့ၣ်, က့ၤကၠီခဲလၢာ်အိၣ်ခံကံလိ တဘျုးလိညါ. ကမီၣ်တကိးနီၤ ဝဲခုၣ်မံအီတံၢ်လၢဟဲခူၣ်အီၤလၢတကိးဒဲနီၤ, ယဒၣ်ယဒဲတအိၣ်ဘၣ်, ယတမၤအီၣ်စံမၤအီၣ်ဃုာ်လၢၤဘၣ် တနံၣ်ညါ, 2 နံၣ်လံ. ယဖိခွါလိာ်ကွဲယၤဝဲ အကးကီၢ်ယၤဒ် ယဖုးဆၢဖုးဒီးအ့ၣ်အ့ၣ်, နမၤတၢ်န့ၣ်ဒုး အဝဲဒၣ်မုၣ်ကနီၤကီၢ်ချၢအဲၣ်နၤဘူၣ်ဝဲလဲၣ်, အိၣ်လၢယသးမး, မ့ၢ်ဝဲလဲၣ်တၢ်ခုၣ်မံအီတံၢ်တလိၣ်အံၤဒီး, ယဖိခွါဂဲၤဒၣ်သ့ယီၤအံၤ, ဖဲလဲၣ်လိၣ်လဲၣ် ဖိခွါကွၢ်ကဲ, တၢ်တလိၣ်အံၤ, မ့ၢ်တၢ်ဂဲၤ OK ပကက့ၤမၤအီၣ်မး ပကက့ၤဘၢအီၣ်, က့ၤဘၢအီၣ် ပက့ၤဖီဒီးဝဲဒၣ်, ပတဲယၤလဲၣ်နီၤ, အဝဲဒၣ် ယမၢပှၤလဲၤခးပၢ်န့ၣ်ယလံၣ်, ဒီး YouTube ဝံၤလံနီၤ. ဟ့ၣ်လီၤပှၤဘျါအ့ၣ်ပှၤတရံးဝံၤလၢကၠီလၢယဟးတချုးကၢဘၣ်တၢ်တီၤညါ, တဘၣ်ဘျီယမၤတပ့ၢ်ကၢဘၣ်ဒီးအဃိသတးန့ၣ် ဟဲလၢသကိးဒဲတနံၤညါ ဒုးအီၣ်ယတၢ်အီၣ်တၢ်အီလၢလၢပှဲၤပှဲၤလီၤ. ခုၣ်မၠီၣ်ကွၢ်နခိၣ်ကဲနီၤ ဒီဒူၣ်လၢထးန့ၣ်, အန့ၣ်ယခိၣ်ခံခိၣ်, ခံခိၣ်ဒီးန့ၢ်အီၤတ့ၢ်ပှဲၤလိၣ်လၢၤနီၤ, တၢ, ခံ, သၢ, လွံၢ်, ယဲၢ်, ဃု, နွံ, ဃိး, ခွံ, 10 မဲာ်လီၤ. အလိၣ် 10 မဲာ်လီၤ. အဝဲဒီး ဖီၣ်ဒီးတၢ်နၢဃိမး ပတဲလၢတၢ်နၢဃိဒီး ဒီပုၢ်ဒီဝဲၢ်ကသ့ၣ်ညါလီၤ. OK နီၤ. OK နီၤ ဒီပုၢ်ဒီဝဲၢ်နီၤ ပအီၣ်မ့ၤအီထံဒီး OK လံဒီး ပဖီကပီတၢ်ဒီးဝံၤလံ ဘၣ်ဆၣ်သနာ်က့န့ၣ် ယၤဒီးယဖိခွါ ခဲခဲအံၤန့ၣ် အဝဲ ဟဲခူၣ်အီၣ်ခုၣ်မၠီၣ်တံၢ်လၢကက့ၤဖီဒီးအဝဲယုၢ်သ့ၣ်တဖၣ် ယဲၢ်ဘၣ်, ယတၢ်ထံထံတနီၤယၤ, မ့ၢ်ဘၣ်ပျဲလံဘၣ်ဒဲး, မုၣ်ကနီၤနၢ်ဟူ, မုၣ်ကနီၤမ့ၢ်နၢ်ဟူဘျီဒီး အဲၣ်နၤဘူၣ်ဝဲလဲၣ်, တမီၢ်မီၢ်ကီၢ်ညါ, မီၢ်မီၢ်ဝဲ, နကအါဃုလၢတဂ့ၤ ပၢ်တဲဘၣ်လံတၢ်တခါန့ၣ် လီၤပျံၤလီၤဖုးဒိၣ်လံ, မၤလၢတဂ့ၤပၢ်တဲ, မၤလၢတဂ့ၤ, ဘၣ်ယၤ ယပၢ်ဒၣ်န့ၣ် မီၢ်မီၢ်ယၤ နပၢ်ဒၣ်ဒိဝဲသု, အတမ့ၢ်ဘၣ် ပတဲလၢခုၣ်မၠီၣ်တံၢ်နီၤ, ခုၣ်မၠီၣ်တံၢ်က့ OK ဖိခွါန့ၣ်, အဲၣ်ဒိးတဲတၢ်တမံၤမံၤဧါ, လၢ YouTube channel ပူၤ, တဲသ နီၤ စံးဘျုးစံးဖှိၣ်ဒီပုၢ်ဒီဝဲၢ်ကိးဂၤဒဲးနီၤ, တတီၤညါယဟးအါတက့ၢ်ယၤဒီးယဖိခွါလီၤ, ဒီးယမါ, အါတက့ၢ်ယဖိခွါမး အမ့ၢ်ချုးဒီးယဟး, အဝဲပီၢ်ယခံထီဘိ, အဲၣ်ဒိးနီၣ်လိစကဲး, ဖိခွါပှၤတမၤညါန့ၣ်ဘၣ်, ဖိခွါ, မၤညါန့ၣ်တဂ့ၤ, ဒ့မုၣ်နီၢ်နီၢ်သ့ၣ်, ယၤစီၤဘီဘိထူ, ပှၤယကီၢ်မၤဟးဂီၤယသးသၢဂၤလံ, အဲၣ်ဒိးဃုတၢ်အဲၣ်တီလၢကီၢ်ချၢ, တမၤလၢၤဘၣ်ပှၤယကီၢ်န့ၣ်, ဒ့မုၣ်နီၢ်နီၢ်သ့ၣ်, မ့ၢ်အဲၣ်ယၤန့ၣ်, ဆဲးကျိးလၢယပၢ်, ပှၤတဲဘၣ်ဖိခွါ, ပှၤတဲဝဲ, ဒီးမ့ၢ်န့ၣ် ပပၢ်သးခုဒဲစု, ထံၣ်ထီၣ်စုမုၢ်, สุดยอด ထံဆးန့ၣ် very good နီၤ, ယဖိခွါန့ၣ် အသးဟးဂီၤပှၢ်တၢၢ်လီၤ နာ်က့ဃီဒီး, မ့ၢ်အတဲလိာ်ကွဲအတယိၣ်စီၤဒီး ယတသ့ၣ်ညါဘၣ် ဘၣ်ဆၣ်သနာ်က့ဒီး, ယထံၣ်လၢအဖိလီၤလၢ Facebook ဒီး ယသးဘၣ်ဒိခဲန့ၣ်, ယဖိခွါယဲနီၤ တၢ်အအိၣ်ဃုာ်တီၤလံမး, မုၣ်ကနီၤဒီး အဲၣ်ဝဲတဲတဲဒီး လဲၤပှ့ၤအီၣ်က့ၤဝဲကိၣ်ကိးမုၢ်နံၤဒီး တၢ်ပာ်တီၢ်ဘျီန့ၣ် အတလိၣ်ဘၣ်ဖိခွါ, သးဆံးတဂ့ၤနဟါ, ပှၤပိာ်မုၣ်လၢအဲၣ်နၤလီၤတံၢ်ကဘၣ်အိၣ်ဖိခွါ OK နီၤ ဒီပုၢ်ဝဲၢ်ပတဲဒ်လီၤ ကတၢၢ်န့ၣ် ယဆၢဂ့ၤဆၢဝါသုကိးဂၤဒဲးဒီး, ပှဲၤဒီးတၢ်ယူးယီၣ်ပာ်ကဲအါ, ဖိခွါ สวัสดีครับ OK နီၤ, ဒီးကတၢၢ်န့ၣ်တဲမးလၢသု ဖိဒိၣ်မုၣ်မ့ၢ်အိၣ် သုလံၤမုၣ်မ့ၢ်အိၣ်ဒီး, ဟ့ၣ်ဒုးန့ၢ်အီၤလၢယဖိခွါဘီဘိထူဝဲတၢ်ဂီၤက့ၢ်န့ၣ် ယဖိခွါဘီဘိထူဝဲ, အသးဘၣ်ဖှီၣ်လၢမုၣ်ကနီၤဖိ, တဘျုးဂၤလံ, အမဲာ်ဆှး မဲာ်ဆှး လိၣ်နီတမံၤ ယတဲအါလီၤ ယမ့ၢ်တဲအါန့ၣ် မဲာ်ဆှး, OK နီၤ ယူးယီၣ်ပာ်ကဲသုကိးဒံကိးဂၤဒဲး.